လၢဂ့ၤ ဂီၤလၢဂ့ၤ ဒီပုၢ်ဝဲၢ်မုၢ်အဖါတံၢ်ကိးဂၤဒဲး တဟါအံၤဒုးဒီး ကဟဲတဲနဲၣ်ကဒါတၢ်လၢပျၢၤဖိလၢအသီတဖျၢၣ်ဒီး တၢ်လၢပျၢၤဖိတဖျၢၣ်ဒီး ကဲဒၣ်ပှၤဒီပုၢ်ဝဲၢ်ခံဂၤအဂ့ၢ် ယဆိကမိၣ်ဒီးပှၤအါဒံအါဂၤဒုးဒီး ကသ့ၣ်ညါကနၢ်ဟူဘၣ်ဝဲဒၣ်လီၤ. သနာ်က့ဒီး ယအဲၣ်ဒိးဟဲတဲနဲၣ်ယ့နီၤ ကလဲၤသးကမၤသးဒ်လဲၣ်ဒီး ပကခိးဒိကနၣ်သကိးကွၢ်ယၤ ခါဒုးဒီး ပကလဲၤလၢပှၤဒီပုၢ်ဝဲၢ်ခံဂၤအဂ့ၢ် တၢ်တဲဝဲဒၣ်လၢညါန့ၣ် သဝီဝဲဒၣ်တဖျၢၣ် သဝီတဖျၢၣ်အံၤန့ၣ် အိၣ်သူၣ်လီၤအသးလၢကစၢၢ်ခီၣ်ထံး ဒီးသဝီတဖျၢၣ်အံၤဒုး ကဲဒၣ်ပှၤကညီသဝီလီၤ. ဒီးသဝီတဖျၢၣ်အကပိာ်ကပၤန့ၣ် ပှၤကညီသဝီအါဖျၢၣ်န့ၣ် အိၣ်သူၣ်လီၤအသးက့နီၤ. သနာ်က့န့ၣ် ဖဲသဝီတဖျၢၣ်အပူၤနီၤ အိၣ်ဝဲဒၣ်ဒီးအလုၢ်အလၢ်သကဲးပဝးတၢ်ဒုၣ်တၢ်ထူသ့ၣ်တဖၣ်လီၤ. ဘၣ်မနုၤအဃိလဲၣ်န့ၣ် အသ့ၣ်သဝီတဖျၢၣ်အပူၤနီၤ ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် မ့ၢ်ဟးဟံးဘၣ်အမါဟံးဘၣ်အဝၤလၢသဝီအဂုၤအဂၤန့ၣ် ဖဲန့ၣ်န့ၣ် တၢ်တတူၢ်လိာ်ကဒါက့ၤအဝဲသ့ၣ်ဖဲအသဝီတဖျၢၣ်အပူၤလီၤဘၣ်. ဒီးအဝဲသ့ၣ်တဖၣ်န့ၣ်ဒုး ကဘၣ်ဟံးလိာ်က့ၤအသးကဒဲကဒဲလီၤနီၤ. ကဘၣ်ထီၣ်ပှၢ်လီၤဖးဖဲအသဝီတဖျၢၣ်အပူၤလီၤ. ဒီးမ့ၢ်ဟးဟံးဘၣ်အမါဟံးဘၣ်အဝၤလၢသဝီအဂုၤအဂၤန့ၣ် ဖဲန့ၣ်န့ၣ်ဒုး တၢ်ကဝီၤထွဲးထီၣ်က့ၤအဝဲသ့ၣ်တကးဒံးဘၣ်န့ၣ် တၢ်တဟ့ၣ်ယိာ်စုအဝဲသ့ၣ်တၢ်နီတမံၤမံၤဘၣ်. ဒီးအဝဲသ့ၣ်န့ၣ် ကဘၣ်လဲၤဝဲဒၣ်စုယၢ်ခီလီၤနီၤ. ကူတဘ့ၣ်လၢလိၤ ကးတဘ့ၣ်လၢလိၤလီၤ. ဒီးအဝဲသ့ၣ်န့ၣ် တၢ်ဒုၣ်တၢ်ထူအိၣ်ထဲန့ၣ်ညါနီၤ. တကးဒံးဘၣ်န့ၣ် ဖဲအသ့ၣ်သဝီတဖျၢၣ်အပူၤန့ၣ်နီၤ မ့ၢ်အိၣ်ထီၣ်တၢ်ဒၢဘံးဒၢဘၢသ့ၣ်တဖၣ်န့ၣ် ဖဲန့ၣ်ဒုး အဝဲသ့ၣ်န့ၣ် ဟ့ၣ်ဒုးဝဲဒၣ်တၢ်စံၣ်ညီၣ်လၢဒိၣ်ဒိၣ်မုၢ်မုၢ်လီၤ. ဒီးမ့ၢ်အိၣ်ထီၣ်ဒီးလၢတၢ်ဖီၣ်န့ၢ်ဆူၣ်မၤန့ၢ်ဆူၣ်ဒၣ်နီၤ အဝဲသ့ၣ်န့ၣ် ဟ့ၣ်ဝဲတၢ်စံၣ်ညီၣ်တုၤလၢတၢ်သ့ပတီၢ်ညါ. အဃိန့ၣ်ဒုး အဝဲသ့ၣ်အတၢ်ဒုၣ်တၢ်ထူန့ၣ်ဒိၣ်တပှၢ်လီၤ. ဒီးဖဲန့ၣ်ဒုး တၢ်တဲဒၣ်ဖဲအသဝီတဖျၢၣ်န့ၣ်အပူၤန့ၣ်နီၤ အိၣ်ဝဲဒၣ်လီၤပှၤဒီပုၢ်ဝဲၢ်ခံဂၤယ့နီၤ. ပှၤဒီပုၢ်ဝဲၢ်ခံဂၤန့ၣ်ဒုး အမိၢ်အပၢ်ဘူးတံၢ်တအိၣ်လီၤနီတဂၤဂၤဘၣ်နီၤ. အတၢ်သ့သဒၣ်ကွံာ်အီၤလၢာ်လံ. ဒီးအိၣ်တ့ၢ်ဝဲဒၣ်ဒီပုၢ်ဝဲၢ်ခံဂၤလီၤ. ဒီးအပုၢ်မုၣ်န့ၣ်ဒုး တၢ်ကိးန့ၢ်ဝဲဒၣ်အမံၤလၢဆိမုၢ်, မ့မ့ၢ်လၢအကၠီတဂၤဒီးကိးဝဲဒၣ်လၢကီမၠါနီၤ. တၢ်တဲဒၣ်ကီမၠါဆိမုၢ်ခံဂၤဒုး မ့ၢ်ပှၤဒီပုၢ်ဝဲၢ်လၢအတၢ်အဲၣ်လိာ်သးလီၤ. ဘၣ်မနုၤအဃိလဲၣ်န့ၣ် ဒီပုၢ်ဝဲၢ်ခံဂၤဒုး တအိၣ်ယံၤလိာ်သးနီတဂၤဂၤဘၣ်. ဖဲဖဲန့ၣ်ဒီး အဲၣ်လိာ်သးဂ့ၤမးလီၤ. ဒီးတၢ်တဲဒၣ်ပှၤဒီပုၢ်ဝဲၢ်ခံဂၤဒုး လုၢ်အီၣ်ဝဲအသးသမူလၢတၢ်မၤအီၣ်စ့ဖဲးအီၣ်ဃုာ်လီၤနီၤ. ဒီးကိးနံၣ်ဒဲးန့ၣ် အဝဲဖဲးအီၣ်စ့ဒီးမၤအီၣ်ဃုာ်လီၤနီၤ. အဝဲလဲၤခီဖျိဝဲတၢ်အိၣ်မူဒ်န့ၣ်လီၤ. ခီဖျိဝဲဒၣ်နံၣ်အါလါယံာ်ထီၣ်ဘျီဒုး တၢ်တနံၣ်န့ၣ်ဒုးနီၤ ဖဲဖဲနီၤဒုး ပှၢ်အဒ့မုၣ်သနာ်က့ဒီး ကျၢၤဖိသၣ်ခွါယံာ်လံ. ကျၢၤဖိသၣ်ခွါဒီးပာ်ဝဲတၢ်အဲၣ်တီတဂၤယံာ်နီၤ. ပာ်ဝဲတၢ်အဲၣ်တီတဂၤန့ၣ်ဒုး တပာ်ဖဲအသဝီတဖျၢၣ်အပူၤဘၣ်နီၤ, လဲၤပာ်ဒီးဝဲလၢပှၤသဝီ. တုၤမ့ၢ်လဲၤပာ်ပှၤသဝီလီၤဒုး ပှၢ်အဝဲပာ်တၢ်အဲၣ်တီသနာ်က့ဒုး အဝဲသူၣ်ပျံၤသးပျံၤတၢ်ယံာ်. သနာ်က့ဒုး အဝဲမၤတဘၣ်ဘၣ်နီၤ. သနာ်က့ဘၣ်မနုၤအဃိလဲၣ်န့ၣ် အဝဲကွၢ်ပှၤဖဲအသဝီတဖျၢၣ်အပူၤဒုး တဘၣ်န့ၢ်အမဲာ်နီတဂၤ. အဝဲအဲၣ်ဝဲလၢပှၤသဝီအဂၤနီၤ. ဒီးအဲၣ်ဝဲပှၤသဝီအဂၤသနာ်က့န့ၣ်ဒုး အဝဲတတဲဘၣ်အကၠီယံာ်ဘၣ်. ဒီးကၠီသနာ်က့ဒုးတသ့ၣ်ညါယံာ်ဘၣ်. ဒီးဖဲလီၤဒုး အဝဲခံဂၤန့ၣ် ပာ်တၢ်အဲၣ်တီဝဲဒၣ်ယံာ်ထီၣ်ယံာ်ထီၣ်ဘျီဒီး ထံၣ်လီၤဝဲအသးန့ၣ်နီၤ. ဃ့ထံၣ်လီၤဝဲအသးဒီးထံၣ်လီၤဝဲအသးန့ၣ်, တုၤမ့ၢ်ထံၣ်လီၤဝဲအသးခံဂၤန့ၣ်လီၤဒုး ပှၢ် ဖဲဖဲနီၢ်ဆိမုၢ်အသဝီတဖျၢၣ်အပူၤနီၤ, ပှၤမုၢ်ဘှၢ်သ့ၣ်တဖၣ်န့ၣ် လဲၤထံၣ်ထွဲဝဲဒၣ်အခံနီၤ. တုၤမ့ၢ်ထံၣ်ထွဲဝဲဒၣ်အခံလီၤဒုးန့ၣ် ပှၤဟဲက့ၤအဲၣ်ထီၣ်လံလၢသဝီပူၤန့ၣ်, ပှၤဟူထီၣ်သါလီၤလံ. ပှၤတဲလၢကီမၠါဒ့မုၣ်န့ၣ် ပာ်တၢ်အဲၣ်တီလၢသဝီအဂၤနီၤ, လဲၤဆံတဲလိာ်သးသ့ၣ်န့ၣ် ပှၤထံၣ်နီၤ. ပှၢ်ဖဲဖဲလီၤဒုး အဝဲဟူထီၣ်သါလီၤညါသဝီတဖျၢၣ်န့ၣ်နီၤ. သနာ်က့ဒုးဖဲန့ၣ်ဆၢကတီၢ်ဒုး အဝဲတဟူထီၣ်ဒီးလၢ အသးပှၢ်တအိၣ်ဒံးဘၣ်နီၤ, တၢ်အိၣ်လီၤသးပှၢ်တဂၤယဲ သဝီတဖျၢၣ်န့ၣ်ပူၤန့ၣ် တဟူထီၣ်ဒံးဘၣ်. ပှၢ်ပှၤတဲထီၣ်အါနံၤအါသီလီၤဒုး အသီအါလီၤဒုး ပှၢ်ဖဲလီၤဒုး ဟူထီၣ်ညီယ့ၢ်လီၤနီၤ. တုၤမ့ၢ်ဟူထီၣ်သးပှၢ်အိၣ်လီၤဒုး သးပှၢ်ဒုးနၢ်ဟူဒ်န့ၣ်အဃိန့ၣ်ဒုး အဝဲသူၣ်ဒိၣ်သးဖျိးထီၣ်ဝဲလံ. ဘၣ်မနုၤအဃိလဲၣ်န့ၣ် အဝဲတအဲၣ်မၢ အဒူသဝီတဖျၢၣ်အံၤန့ၣ် ဟးပာ်တၢ်အဲၣ်တီလၢပှၤဒူပှၤသဝီဘၣ်နီၤ. ကဘၣ်အဲၣ်လီၤက့ၤသးဖဲသ့ၣ်ကစၢ်သဝီတဖျၢၣ်အံၤပူၤလီၤ. ဒီးတုၤမ့ၢ်အဝဲနၢ်ဟူယၤလီၤဒုး အဝဲကိးထီၣ်ဝဲဒၣ်အပျဲၢ်တဂၤနီၤ, တဲဒၣ် လဲၤကိးန့ၢ်သးကီမၠါနီၤ. ဒီးဖဲလီၤဒုး အပျဲၢ်ဖဲ အမၤထီၣ်ဖဲဟံၣ်တဂၤန့ၣ်ဒုး လဲၤယလီၤနီၤ. တုၤမ့ၢ်လဲၤလီၤဒုး လဲၤတုၤအကီမၠါဟံၣ်လီၤဒီး လဲၤတဲဝဲကီမၠါန့ၣ်နီၤ, လဲၤတဲဝဲလၢသးပှၢ်ကိးနၤနီၤ. အမၢဟဲခါအံၤလီၤ. ဒီးဖဲလီၤဒုး ကိးမၠၣ်သနာ်က့ဒီး ပိာ်ထီၣ်ဝဲဒၣ် ပှၤခံဒီးဟဲဝဲန့ၣ်, ဟဲဟဲတုၤဒီးလၢသးပှၢ်ဝဲလီၤဒုး အဝဲသးပှၢ်န့ၣ်တဲအီၤလံ. သးပှၢ်တဲအီၤ ကိးမၠၣ်ဧၢ, နဒ့မုၣ်န့ၣ်နီၤ အတၢ်အဲၣ်တီအိၣ်မ့ၢ်နသ့ၣ်ညါယၤ. ဒီးဖဲန့ၣ်လီၤဒုး အဝဲဒုးတသ့ၣ်ညါဝဲဒီး တဲဝဲလၢတသ့ၣ်ညါဘၣ်န့ၣ်, တဲဝဲဒၣ်သးတသ့ၣ်ညါဘၣ်နီၤ. တဲဝဲတသ့ၣ်ညါဘၣ်သ့ဝဲလဲၣ် တဲ, နဟဲလံၣ်အီၣ်ပှၤဟီဧါနီၤ. လီၤဒုးဖဲလီၤဒုး အဝဲဟီဒီးတဲဝဲန့ၣ် သးတသ့ၣ်ညါဘၣ်နီၤ, သးတလံၣ်အီၣ်နၤဘၣ် သးပှၢ်ဧၢ အဝဲတဲဒီး, လီၤဒုးသးပှၢ်တဲအီၤ, ဝဲပသဝီအံၤနီၤ, အိၣ်ဝဲလီၤတၢ်ဒုၣ်တၢ်ထူဒီးတၢ်သိၣ်တၢ်သီအိၣ်နီၤ, အဃိန့ၣ်န့ၣ် က့ၤသိၣ်က့ၤသီနဒ့မုၣ်နီၤ, ဒီးတဘၣ်ပာ်တၢ်အဲၣ်တီလၢပှၤဒူပှၤသဝီဘၣ်. ဖဲဖဲလီၤဒုးဒီး သးပှၢ်တဲအီၤဝံၤလီၤဒုးဒီး အဝဲသနာ်က့ဒီး ကရၢခံဒီးက့ၤဝဲန့ၣ် က့ၤလီၤဒုးက့ၤတုၤဒီးလၢဟံၣ်လီၤဒုးန့ၣ်, ပှၤအဒ့မုၣ်အီၤဒုးဒီး အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤယဲယၤ, တုၤမ့ၢ်လၢအကၠီက့ၤထီၣ်တုၤလၢဟံၣ်ပူၤလီၤဒုး အဝဲစံးဝဲဒၣ်အကၠီန့ၣ်, တဲကၠီဧၢ တဲဝဲ သးပှၢ်တဲနၤယၤလဲၣ်. ဒီးဖဲဒုးဒုး ပှၤအကၠီန့ၣ် သူၣ်ဒိၣ်သးဖျိးတကဲလီၤဒုးဒီး, အကၠီန့ၣ်ဃးထီၣ်လၢကလုၢ်ဖးဒိၣ်န့ၣ်, လီၤဒုး ပှၢ်ဖဲလီၤဒုး အဒ့မုၣ်သနာ်က့ဒုး တုၤမ့ၢ်အကၠီဃးထီၣ်လၢကလုၢ်ဖးဒိၣ်လီၤဒီး အဝဲပျံၤတၢ်ဖုးတၢ်ဒီး အမဲာ်န့ၣ်ထီၣ်ဂီၤလၢာ်နီၤ. ဒီးဖဲလီၤဒုး အဝဲတစံးလီၤကၠီယံၤဘၣ်, ဘျီအဝဲဆိကမိၣ်ဝဲယံၤနီၤ, အၢဒီးသးတၢ်အိၣ်မူဒီး သးကၠီဃးသးယၤတအိၣ်နီတဘျီဘျီဒီးနီၤ, တဘျီညါဒီး သးကၠီဃးမးသးလၢကလုၢ်ဖးဒိၣ်မ့ၢ်အဘၣ်မနုၤလဲၣ်. ဒီးဘျီဒုး အဝဲတစံးကၠီဘၣ်ဒီး အိၣ်ဝဲကစၢ်န့ၣ်, ဖဲလီၤဒုး အကၠီသနာ်က့ဒုး အဝဲဃးဘၣ်အဒ့မုၣ်ဒ်န့ၣ်အဃိန့ၣ် အဝဲသးတမုာ်ယံၤဘၣ်နီၤ. ဒီးဖဲလီၤဒုးဒီးအသးလီၤယံၤလီၤ. တုၤမ့ၢ်လၢအသးလီၤလီၤဒီး အဝဲစံးဝဲဒ့မုၣ်လီၤ. တဲဒ့မုၣ်ဧၢ တဲဝဲ, မ့ၢ်ပှၤတဲနပာ်တၢ်အဲၣ်တီလၢသဝီအဂၤတဖျၢၣ်န့ၣ် အမ့ၢ်သပှၢ်ကတၢၢ်လီၤဧါနီၤ. ဖဲန့ၣ်ဒုး အဒ့မုၣ်န့ၣ်လံၣ်အီၤယံၤလီၤ. အဒ့မုၣ်တဲအီၤလၢပှၤဟးတဲကြီလီၤ တမ့ၢ်ဘၣ်, တၢ်တပာ်တၢ်အဲၣ်တီဘၣ်နီၤ. ပှၢ်လီၤဒုး အကၠီသနာ်က့ဒုး အဝဲစံးလီၤ. တဲဒ့မုၣ်ဧၢ တဲ, ပဒီပုၢ်ဝဲၢ်အိၣ်ခံဂၤလီၤ ပကဘၣ်အဲၣ်လိာ်သးခံဂၤလီၤနီၤ. ဒီးလိၣ်လံၣ်အီၣ်ကၠီဘၣ်, မ့ၢ်အိၣ်ဒီးတဲလၢအိၣ်ယၤ, မ့ၢ်တအိၣ်ဘၣ်ဒီးတဲလၢတအိၣ်ဘၣ်ယၤနီၤ. လီၤဒုး အဝဲစံးစံးဒ့မုၣ်လီၤဒုး အဒ့မုၣ်သနာ်က့န့ၣ် တလံၣ်အီၣ်လီၤကၠီယံၤဘၣ်. လီၤဒ့မုၣ်န့ၣ်တဲအီၤလၢတၢ်မ့ၢ်တၢ်တီနီၤ, အဒ့မုၣ်န့ၣ်တဲအီၤလၢ အၢ တဲ, ကၠီဧၢ တဲ, သးပာ်ဘၣ်တၢ်အဲၣ်တီလၢပှၤသဝီအဂၤတဖျၢၣ်နီၤ. ဒီးဖဲလီၤဒုး အကၠီန့ၣ်တဲအီၤလံနီၤ, ဒီးပသဝီအံၤ အတၢ်သိၣ်တၢ်သီသ့ၣ်န့ၣ် နသ့ၣ်ညါလီၤနီၤ, ဒီးပာ်တၢ်အဲၣ်တီလၢပှၤသဝီန့ၣ်တန့ၢ်ဘၣ်. ဒီးဖဲလီၤဒုး အဒ့မုၣ်သနာ်က့ဒုးတဲဝဲနီၤ, သးသ့ၣ်ညါ, ဒီးသးမၤတဘၣ်ဘၣ်နီၤ. ဘျီဒုးဖဲလီၤဒီး အကၠီန့ၣ်တဲအီၤလၢအမုာ်န့ၣ်နီၤ, အကၠီန့ၣ်တဲအီၤလၢ အၢ ပှၤပိာ်ခွါန့ၣ်ပာ်တ့ၢ်ဂ့ၤနီၤ, တဘၣ်မၤဘၣ်ဃးလိာ်သးတဂ့ၤ. ဘၣ်မနုၤအဃိလဲၣ်န့ၣ် နမ့ၢ်မၤဘၣ်ဃးနသးဒုး ဒီးခဲကဒီး ပှၤကကွၢ်ဝဲတမုာ်ဘၣ်နီၤ. တကးဒံးဘၣ်န့ၣ် သးပှၢ်န့ၣ် ကဟ့ၣ်ဒုးပှၤတၢ်စံၣ်ညီၣ်ဘၣ်ဖုးလၢအသီသီ, အဃိန့ၣ်မၤဃုာ်လီၤတဂ့ၤနီၤ. လီၤဒုးဖဲလီၤဒုး အဒ့မုၣ်သနာ်က့ဒုး တတဲအါတဲစှၤဝဲကၠီယံၤဘၣ်, အဝဲအၢၣ်လီၤကၠီယံၤလီၤ. ဒီးဖဲလီၤဒုးအကၠီန့ၣ်တဲအီၤလံနီၤ, ကၠီတဲအီၤတဘျီညါအံၤဒီး နတလိၣ်လဲၤထီၣ်လဲၤလီၤနီတလိၣ်လိၣ်အီၤဘၣ်နီၤ, နတလိၣ်လဲၤလီၤလၢစ့အိၣ်ယံၤဘၣ်, ဒီးအိၣ်ဂ့ၤလၢဟံၣ်န့ၣ်ကဲလီၤနီၤ. အိၣ်လၢဟံၣ်ဒီးဖီမ့ၤဖီထံဒ့ၣ်အီၤထံဒ့ၣ်အီၤနိန့ၣ်ကဲလံ ကၠီတဲအီၤ, နတလိၣ်လဲၤလီၤလၢစ့အိၣ်ဘၣ်, တၢ်ကလဲၤဂ့ၤထဲတဂၤလီၤ. ဒီးဖဲလီၤဒုးဒီး ဒီပုၢ်ဝဲၢ်ခံဂၤန့ၣ် တဲအီၤသးတၢ်ဝံၤလီၤဒုးဒီး အကၠီန့ၣ်ဝံထီၣ်ကုဒီးလဲၤဝဲဒၣ်လၢအစ့အိၣ်န့ၣ်, တုၤမ့ၢ်လဲၤလီၤစ့အိၣ်လီၤန့ၣ် လဲၤဆိကမိၣ်ဝဲဒၣ်နီၤ, လဲၤဆိကမိၣ်ဝဲလီၤတၢ်ဂ့ၢ်တခါလီၤ. အသူၣ်တမုာ်အသးတမုာ်ယံၤဘၣ်, သးကညီၤဘၣ်အပုၢ်ယံၤ, ဒီးပျံၤဘၣ်ဝဲသဝီပှၤသးပှၢ်ယံၤနီၤ. သနာ်က့လဲၤဆိကမိၣ် ဆိကမိၣ်သနာ်က့န့ၣ် မၤဝဲတဘၣ်ဘၣ်လီၤ. ဒီးလဲၤအိၣ်ဝဲဒၣ်လၢအဒဲဒီး အိၣ်ဒီးတၢ်ခံးဒီးဟဲက့ၤဒီးလၢဟံၣ်နီၤ. တုၤမ့ၢ်ဟဲက့ၤဒီးလၢဟံၣ်လီၤဒီး ဟဲက့ၤအီလုၢ်ထံအီလုၢ်နိဝံၤဒီး အီၣ်မ့ၤဝဲဒၣ်လီၤဒ့မုၣ်န့ၣ်, အီၣ်သကိးအီသကိး အီၣ်ဝံၤအီဝံၤလီၤဒီး ဆၢကတီၢ်လၢမံဒီးမံဒီးဝဲန့ၣ်, ဒီးဖဲလီၤဒီး တုၤမ့ၢ်လၢအမံဂ့ၤထၢၣ်လီၤဒီး အဝဲလဲၤလီၤလၢအစ့လီၤလံနီၤ. လဲၤလီၤလၢအစ့လီၤဒီး ပှၤလဲၤကွၢ်တဘျီန့ၣ်ဒီး အဘုဖိသ့ၣ်န့ၣ်လၢအစ့ပူၤန့ၣ်နီၤ, လဲၤကွၢ်ဝဲဒၣ်အတၢ်ဒီးထီၣ်လါထီၣ်ဂ့ၤထီၣ်လံတဘျီန့ၣ်ဒီး အတၢ်ပျီၤထီၣ်လံ. ဘျီဒီးတကးဒံးဘၣ်န့ၣ် ဖဲအဝဲစ့တဘ့ၣ်ပူၤနီၤ, ဒီးအဘုဖိန့ၣ်ဂ့ၤန့ၢ်ပှၤစ့ဒံး, တကးဒံးဘၣ်လၢအသူၣ်အီၣ်တၢ်အီၣ်တၢ်အီသ့ၣ်တဖၣ်နီၤ, တၢ်သူတၢ်သၣ်သ့ၣ်တဖၣ်န့ၣ် အတၢ်ဟဲထီၣ်ဂ့ၤမး ဒီးအသူသၣ်အါမးလီၤ. ကွၢ်ပှၤအါဒံအါဂၤန့ၣ် လဲၤတဲအီၤလံနီၤ, လဲၤဒ့အီၣ်ပှၤတၢ်သူတၢ်သၣ်န့ၣ်, လဲၤတဲပှၤကီမၠးဧၢ, နတၢ်ဘူၣ်ဂ့ၤမးနီၤ, နစ့န့ၣ် ကဲဒၣ်ဘုဖိမနၤသ့ၣ်ဟဲထီၣ်ဂ့ၤမး, နသူအီၣ်ဖျးအီၣ်တၢ်သ့ၣ်မနၤဟဲထီၣ်ဂ့ၤမးနီၤ, သူသၣ်အါမးလီၤ. ပှၤ ဖဲဖဲလီၤဒုးဒီး ပှၤလဲၤဒ့အီၣ်တၢ်တဂၤဝံၤတဂၤနီၤ, ပှၤလဲၤဘၣ်လၢအဒဲကပိာ်ကပၤလၢန့ၣ်သ့ၣ်, သနာ်က့န့ၣ် အဝဲမ့ၢ်ပှၤလၢအသးဂ့ၤလီၤနီၤ, အဝဲဟ့ၣ်ဒုးအီၣ်ပှၤလီၤ, မၢအီၣ်ပှၤဒ့အီၣ်လီၤနီၤ. ဒီးအဝဲလဲၤဝဲလၢစ့ လဲၤခီဖျိဝဲဒၣ်တနံၤဝံၤတနံၤ တနံၤဝံၤတနံၤနီၤ. ဒီးအနံၤအါသီယံာ်ဒီးဘျီဒီး ပှၤဖဲလီၤဒုး အဝဲဘုဖိန့ၣ် ဟဲထီၣ်လၢအဘီထီၣ်တစဲးတစဲးလံ, သနာ်က့ဒုးတသ့ကွံာ်ဒံးဘၣ်နီၤ. လီၤဒုးအဝဲလဲၤဒီးစးဒီးဘုဖိတနံၤန့ၣ် ဝံၤလီၤဒုးဟဲက့ၤဒီးလၢအဟံၣ်န့ၣ်နီၤ. တုၤမ့ၢ်ဟဲက့ၤဒီးလၢဟံၣ်လီၤဒုး ဖဲဖဲလီၤဒုး တၢ်ခံးဆၢကတီၢ်န့ၣ်သု, အဒ့မုၣ်အီၤဒုးအိၣ်လၢဟံၣ်ဒီးဖီပာ်ဝဲမ့ၤဖီပာ်ဝဲထံန့ၣ်, ဘျီဒုးဒီးကၠီဒုးက့ၤတုၤဒီး အီၣ်ဝဲမ့ၤအီၣ်ဝဲထံန့ၣ်နီၤ, အီၣ်ဝဲဒီပုၢ်ဝဲၢ်ခံဂၤန့ၣ်, အီၣ်အီၣ်အီၣ်လီၤဒီး ဖဲလီၤဒုး ပှၤဒ့မုၣ်တဂၤဒုး အီၣ်မ့ၤဒီး လၢအီၣ်ထီၣ်မ့ၤဒီး အဝဲဒ်သိး အသူၣ်တမုာ်သးတမုာ်ဘၣ် သးကလဲၤပိၢ်နီၤ. ဖဲဖဲလီၤဒုးဒီး အဝဲပာ်တ့ၢ်က့ၤဝဲမ့ၤလီၤဒုး အအီၣ်ဂ့ၤမ့ၤတလၢာ်လီၤ. ဒီးဖဲလီၤဒုး အကၠီသနာ်က့ဒုးတဲအီၤလံနီၤ, ဒ့မုၣ်ဧၢ, ကိးဘျီကိးဘျီဒီး နအီၣ်မ့ၤဒီးလၢာ်အါမးနီၤ, တဘျီအံၤဒီး နအီၣ်ဂ့ၤမ့ၤတစဲးမး နအီၣ်တလၢာ်ဘၣ် နဘၣ်မနုၤလဲၣ်. အဝဲသံကွၢ်ဝဲဒ့မုၣ် အဒ့မုၣ်တဲအီၤသ့ၣ်ညါဘၣ်နီၤ, ဒီးယတလီၤဘဲဘၣ်အဃိန့ၣ်ဧါသု. ဒီးဖဲလီၤဒုးသနာ်က့န့ၣ် အကၠီန့ၣ် တဆိကမိၣ်ဝံၤဝီၤညီတၢ်နီတမံၤယ့ၢ်ဘၣ်, တၢ်တဲတၢ်ဖိန့ၣ်, ဒီးဆၢကတီၢ်ဘၣ်အီၤတမံၤအက့ၤမံယ့ၢ်လီၤ. က့ၤမံလီၤဒီးလဲၤဒီးလၢစ့န့ၣ်နီၤ. လဲၤဒီးလၢစ့လီၤဒုး လဲၤဝဲဒၣ်တနံၤန့ၣ်နီၤ, လဲၤကွၢ်ဝဲဒၣ်ဘုဖိန့ၣ် မ့ၢ်ထိၣ်အီၣ်ဒၣ်ကၢ် ယုၢ်အီၣ်ဒၣ်ကၢ်, လဲၤစၢ်ကွၢ်ဝဲန့ၣ်, စၢ်ကွၢ်ဝဲစၢ်ကွၢ်ဝံၤလီၤဒီး အဝဲ ပှၤ ဆိကမိၣ်ဝဲဒၣ် ဟးစၢ်ဘုဖိကျါဒီးဝံၤထီၣ်လံနီၤ, ဒီးယက့ၤမံနီၤအိၣ်ဘှံးအိၣ်သါညါလၢဒဲပူၤကၠိဝဲ. ဖဲလီၤဒုး အဝဲက့ၤထီၣ်မံနီၤဝဲလၢဒဲပူၤကၠိလီၤနီၤ. တုၤမ့ၢ်က့ၤထီၣ်မံနီၤဝဲလၢဒဲပူၤလီၤဒီး အဝဲမံခ့ဘၣ်ဒီးသးတစဲးနီၤ. ဒီးမံခ့ဘၣ်ဝဲသးဆၢကတီၢ်ဒုး ပှၤ လၢအတၢ်မံမီၢ်အိၣ်န့ၣ် ထံၣ်ဝဲဒၣ်ဖုသးပှၢ်ဟဲတဂၤ. ဖုသးပှၢ်တဂၤန့ၣ်ဒုး သးပှၢ်လံနီၤ, ဒီးခိၣ်ဒီးဝါယဲန့ၣ်, အတၢ်ဟဲကိးဒီးတၢ်လံၤခွါဧၢနီၤ, ဒီးခါဆူညါဒုး နကထံၣ်ဒီးတၢ်ကီတၢ်ခဲတၢ်အၢတၢ်သီဒီး အကလုာ်ကလုာ်လီၤနီၤ. ဒီးအဃိန့ၣ် တဘၣ်သးပ့ၤနီၣ်လၢတၢ်ဘူၣ်တၢ်ဘါတဂ့ၤ, ဘါတၢ်မ့ၢ်ဆူၣ် အတၢ်ဟဲတဲအီၤ လီၤဒုးဖဲလီၤဒုး အဝဲသံကွၢ်ဝဲဒၣ်ဖုတဂၤန့ၣ် လၢအတၢ်မံမီၢ်န့ၣ်, တဲအဖုဧၢ တဲ, နဲန့ၣ်နမ့ၢ်ပှၤမနုၤဂၤလဲၣ်နီၤ. လီၤဖုတဂၤန့ၣ်တဲအီၤလၢ ယၤန့ၣ် အကဲဒၣ်နဘူးနတံၢ်လီၤနီၤ, ယတယံၤလီၤနၤယ့ၢ်ဘၣ်, အဃိန့ၣ် ယဟဲတဲနၤနီၤ. လီၤဒုး ဖဲလီၤဒုး အဝဲတဲဒီးဝဲဖုတဂၤန့ၣ်, တဲဖုဧၢ တဲဒ်သိးတၢ်အၢတၢ်သီသုတဘၣ်ယၤလီၤတဂ့ၤန့ၣ် ယကဘၣ်မၤမနုၤလဲၣ်နီၤ. ဒီးဖဲလီၤဒုး ဖုတဂၤန့ၣ်တဲဒီးလၢ ခဲခါန့ၣ်နီၤ, လဲၤထီၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ, ဒီးနကထံၣ်ဝဲဒၣ် ကီက့တထူၣ်, ဒီးကီက့တထူၣ်န့ၣ် အခီၣ်ထံးဒီး နကသူၣ်ထီၣ်ဝဲဒၣ်ဃိၣ်တစိၤနီၤ. ဒီးဖဲလီၤဒုး အဝဲသံကွၢ်ဒီးဖုဂၤန့ၣ်လံ, တဲမ့ၢ်ယဲ ယတ့ထီၣ်ဃိၣ်မ့ၢ်ဝံၤလီၤဒုး ဒ်သိးတၢ်အၢတၢ်သီလၢဟဲဘၣ်ယၤတဖၣ်န့ၣ်ဒုး ကပူၤယၤလီၤနီၤ. လီၤဒုး ဖဲလီၤဒုး ဖုတဂၤန့ၣ်တဲအီၤလၢအတပူၤနၤဘၣ်နီၤ, သနာ်က့ဒုးကဲ လၢညါတဃၣ်န့ၣ် တၢ်ဘူၣ်ချံအိၣ်ပာ်အဃိန့ၣ်နီၤ, အဃိန့ၣ် တၢ်တဃၣ်ဒုး နကဘၣ်တူၢ်က့ၤ. လီၤဒုး ဖဲလီၤဒုး အဝဲကးဝဲဖုတဂၤန့ၣ် သးကဘၣ်မၤဒ်လဲၣ်နီၤ. ဒီးဖုတဂၤန့ၣ် အတဲအီၤလၢ ဘၣ်တၢ်မ့ၢ်ဆူၣ်န့ၣ် တဘၣ်သးပ့ၤနီၣ်တၢ်ဘူၣ်တၢ်ဘါတဂ့ၤနီၤ. ဒီးဖဲလီၤဒီး အဝဲမံဒီးနီၣ်ထီၣ်သးယံလီၤနီၤ. တုၤမ့ၢ်နီၣ်သးလီၤ အဝဲတထံၣ်ပှၤညီနီတဂၤဒီး အဝဲနီၣ်သးဒီး အဝဲဆိကမိၣ်က့ၤဝဲဒၣ်ဒီးတၢ်မံမီၢ်ဖိတခါန့ၣ်, ဆိကမိၣ်ဝဲလၢတၢ်အၢတၢ်သီကဟဲဘၣ်အီၤန့ၣ်နီၤ. ဒီးဆိကမိၣ်ဆိကမိၣ်လီၤဒီး ပအိၣ်ထီၣ်ဒီးလၢတၢ်ခံးလီၤဒီး အဝဲက့ၤဒီးဝဲလၢဟံၣ်န့ၣ်, က့ၤတုၤလၢဟံၣ်လီၤဒီး အီလုၢ်ထံအီလုၢ်နိ အီၣ်မ့ၤအီထံဒီးဒ့မုၣ်လီၤဒီး တဲဝဲဒၣ်လီၤဒ့မုၣ်န့ၣ်နီၤ. တဲအိၣ်သကိးလီၤဒ့မုၣ်လီၤဒီး တဲဝဲဒၣ်, ဒ့မုၣ်ဧၢ တဲဝဲ, တၢ်န့ၣ်ဒီး ပမၤအီၣ်ဘုမ့ၢ်ဝံၤလီၤဒီး ကဆါက့ၤဘုလီၤဒီး ပကဟးအိၣ်က့ၤလၢပှၤသဝီလီၤနီၤ. ဒီးပတအိၣ်လီၤဖဲသဝီတဖျၢၣ်လီၤဘၣ်. ဒီးဘျီဒီး အဒ့မုၣ်သနာ်က့ဒီး တဲအီၤလံ ကၠီဧၢ, ဒီးတဆါအီၣ် ပတလိၣ်ဆါအီၣ်ဘုဘၣ်နီၤ. ဒီးပကဟံးထီၣ်က့ၤစ့လၢပစူးပာ်တဖၣ်နီၤ. ဒီးပကလဲၤကၠီၣ်ပစ့လၢအံၤ, ပပၢ်ဃးစ့ဒီးအိၣ်ဘျုးဘၣ်ညါမး. လီၤဒီးအဝဲတဲဝဲဒ့မုၣ်န့ၣ် တဲဝဲဒၣ်, ဒီးပမၤအီၣ်ဘုဒီး တၢ်ဆၢကတီၢ်လၢာ်ဒီတနံၣ်ညါဒီး, ဒီးပမၤအီၣ်ဝံၤလီၤဒီး ပကဆါက့ၤယၤ ပဆါမ့ၢ်န့ၢ်စ့ဒီး ပကကၠီၤအါထီၣ်ဒီးပစ့ဒီး ပကလဲၤအိၣ်လၢပှၤသဝီလီၤ. အဝဲတဲလီၤဒ့မုၣ်ယၤ ဒ့မုၣ်အီၤဒီးကနၣ်ဝဲဘၣ်ယံနီၤ, ဒီးဒ့မုၣ်ဒီးတဲဆၢနီတမံၤဘၣ်. ဒီးဖဲန့ၣ်ဆၢကတီၢ်လီၤဒီး ဒီပုၢ်ဝဲၢ်ခံဂၤန့ၣ် တဲလိာ်သးတၢ်ဝံၤလီၤဒီး ဘၣ်လၢက့ၤမံဆၢဒီးက့ၤမံလီၤနီၤ. တုၤမ့ၢ်လၢက့ၤမံဝဲ မုၢ်ဝါထီၣ်ဒီးဘျီဒီး အဝဲလဲၤဒီးလၢစ့အိၣ်လံတဘျီဒီး လဲၤဝဲဒၣ်လၢစ့အိၣ်န့ၣ်, ပှၢ်တဘျီန့ၣ်ဒီး အဘုဖိဒီး ထီၣ်ဘီထီၣ်ဒိထီၣ်လံ, သ့လၢကဘၣ်ကိးလီၤနီၤ. တသီခံသီဒီး အဝဲကဘၣ်ကိးဘုလီၤ. အဖဲန့ၣ်ဒီး အဘုတဖၣ်န့ၣ်ဒီးဂ့ၤဒိၣ်မးလီၤနီၤ, တၢ်တဲဝဲဒၣ်န့ၣ်, အဘုန့ၣ်ဂ့ၤဒိၣ်န့ၢ်ပှၤဘုဖဲအစ့ကပိာ်ကပၤလီၤန့ၣ်နီၤ. အဖဲန့ၣ်ဒီး တၢ်တနံၤန့ၣ်ဒီး အဝဲဟဲက့ၤတဲဝဲဒၣ်ဒ့မုၣ်လီၤလံတဲ, ဒ့မုၣ်ဧၢတဲ, မၤတသီခံသီလီၤဒီး ကၠီကကိးဘုလီၤနီၤ. ဒီးပကိးဘုမ့ၢ်ဝံၤ ပမၤမ့ၢ်ဝံၤမ့ၢ်လၢာ်လီၤဒီး ပဆါက့ၤလီၤဒီး ပကလဲၤအိၣ်က့ၤလၢပှၤသဝီလီၤ. အဝဲတဲဒ့မုၣ်ဒ်န့ၣ်လီၤနီၤ. လီၤဒီး တၢ်တဲဝဲဒၣ်ဖဲလီၤဒီး ထီၣ်ဘးတုၤလၢတသီခံသီပှဲၤလီၤဒီး အဝဲကကိးဘုလီၤတဘျီန့ၣ်ဒီး ဒီးကိးဘုလီၤဒီး ဖဲလီၤဒီး တၢ်တဟါန့ၣ်လီၤဒီး အဝဲဟဲက့ၤတဲဝဲဒ့မုၣ်န့ၣ်, တဲဝဲဒ့မုၣ်ဧၢ တဲဝဲ နတဘၣ်လဲၤကိးဘုဘၣ်နီၤ, အိၣ်လၢဟံၣ်န့ၣ် ဖီဘၣ်လၢဒၣ်န့ၣ်နီၤ. ဘၣ်မနုၤအဃိလဲၣ်န့ၣ် သးကလဲၤကိးဘုတဂၤလီၤ. ဒီးသးကကိးလီၤပှၤကညီလၢပှၤကဟဲကိးယသးနီၤ. လီၤဒီး ဖဲန့ၣ်အဒ့မုၣ်ဒီး ကနၣ်ဒီး မုာ်ယလီၤနီၤ, တၢ်အကၠီတဲအီၤဒီး အကၠီသ့ၣ်တဲအီၤလၢအဘၣ်ဒီး လီၤအကၠီတဲအီၤ တုၤလၢနဖီတၢ်မ့ၢ်မံဝံၤလၢာ်လီၤဒီး ဆၢကတီၢ်ဘၣ်လၢပှၤမ့ၢ်အီၣ်မ့ၤလၢန့ၣ်လီၤဒီး ဒီးလဲၤကၠီၤထီၣ်ယၤ အကၠီတဲအီၤနီၤ. ဒီးဖဲလီၤဒီး အဝဲအၢၣ်လီၤအကၠီဝံၤလီၤဒီး မံဒီးတုၤမ့ၢ်ဝါထီၣ်လီၤဒီး ကၠီဒီးဟံးထီၣ်ထါဂ့ၤလံ, ဟံးထီၣ်ထါဂ့ၤ ဟံးထီၣ်ကုလီၤဒီး လဲၤဒီးအဝဲလၢကၠိန့ၣ်, ပှၤတၢ်တဂီၤန့ၣ်ဒီး အဝဲကိးလီၤပှၤကညီဧဲ, ပှၤလဲၤကိးအဘုဒီး အိၣ်လွံၢ်ဂၤယဲၢ်ဂၤအံၤ အလဲၤဝဲဒၣ် တုၤလၢအစ့ဝံၤလီၤဒီး စးထီၣ်ကိးဝဲဘုလံ, ကိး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 လီၤဒီး ပှၤ မုၢ်ထူၣ်ထီၣ်ညီယလီၤနၤ, မုၢ်ထူၣ်ထီၣ်ဒီး ဆၢကတီၢ်လၢပှၤဘၣ်အီၣ်မ့ၤအီထံလံသု, ပှၤအဝဲခိးဝဲဒၣ်အဒ့မုၣ်န့ၣ် တထံၣ်ဒ့မုၣ်ဟဲဒံးဘၣ် ပှၤကိၢ်ဂီၤဝဲဒၣ်လံနၤ, ဒီးလၢအီၤဒီးနၣ်ရံၣ်ဘၣ်လၢပှၤဘၣ်အီၣ်မ့ၤအီထံဒီးနီၤ, အဝဲခိးကွၢ်လၢခိးကွၢ်လၢဒ့မုၣ်ခိၣ်န့ၣ်, ဖဲဖဲလီၤဒုးန့ၣ် ဒ့မုၣ်တကိးန့ၣ် အိၣ်ဝဲဒၣ်တဂၤယဲၢ်နၤ, ဒီးဖဲလီၤဒုးဒ့မုၣ်တကိးန့ၣ် ဟဲဆၢမ့ၤဧဲ, ဘျီဒီးအဝဲထံၣ်ကၠိဝဲလီၤဒုး, အဝဲလဲၤဝဲဒၣ်လၢဒ့မုၣ်တကိးန့ၣ်အိၣ်နီၤ, လီၤဒုးလဲၤလီၤဒုး အဝဲတဲဝဲဒၣ် ဒီးသးဒ့မုၣ်တဟဲယၤ, ဖဲဖဲလီၤဒုးဒီး အတကိးဂၤန့ၣ် အဒုးတဲအီၤလၢအတၢ်တဟဲဘၣ်နီၤ, အတၢ်မၤတပ့ၢ်ဘၣ် မ့ၢ်ဘၣ်မနုၤလဲၣ် သးတသ့ၣ်ညါယဲၢ်ဘၣ်နီၤ. ဖဲဖဲလီၤဒုး အဝဲသူၣ်ကိၢ်သးဂီၤဒိၣ်ထီၣ်က့ၤဒီး, လီၤဒုးအဝဲဆိကမိၣ်ဝဲမ့ၢ်အဒ့မုၣ်တဂၤန့ၣ် အဘၣ်မနုၤလဲၣ်နီၤ, လီၤဒုးအဝဲအိၣ်တသ့ဆိတသ့ဘၣ် သူၣ်ကိၢ်သးဂီၤဒိၣ်လၢန့ၣ်, ဒီးအဝဲတဲဝဲဒၣ်အတကိးလၢဟဲကၠီမ့ၤတဂၤန့ၣ် တဲဝဲဒၣ် အၢ တဲ ကွၢ်မၤလီၤအီၣ်ယပှၤကိးဘုဖိတကျါအံၤနီၤ တဲ, သးဟဲက့ၤလီၤလၢသဝီတထံၣ်, လီၤဒုး ဖဲလီၤဒုးဒီး အဝဲဝံၤထီၣ်အဝဲဃဲၤကၢထီၣ်ခိၣ်မီၤလီၤဒီး က့ၤလီၤဝဲန့ၣ်, က့ၤလီၤက့ၤလီၤတုၤလီၤလၢသဝီလီၤနီၤ, က့ၤထီၣ်ဝဲလၢအဟံၣ်ပူၤန့ၣ်, က့ၤထီၣ်ဝဲလၢအဟံၣ်ပူၤဆၢကတီၢ်န့ၣ် အဝဲထံၣ်ဝဲလၢအဒ့မုၣ်န့ၣ် ကစၢၢ်လီၤကီၢ်နၤဧၢ, အီၤဒုးအဝဲက့ၤမၤဆိဒ့မုၣ်န့ၣ် က့ၤကွဲးလီၤဆိက့ၤအဒ့မုၣ်အပျံၤန့ၣ် ကွဲးလီၤဆိဝဲလီၤဒုးဒီး ဒ့မုၣ်န့ၣ် ကစၢၢ်လီၤကီၢ်တချုးအီၤယံၢ်ဘၣ်, တၢ်တဲဒၣ်ဖိန့ၣ်နီၤ, ကွဲးလီၤဝဲဝံၤလီၤဒုး ပှၤ အဝဲ အဒ့မုၣ်န့ၣ် ကိးဘၣ်သး ကိးဂ့ၤဝဲလီၤဒုးဒီး ဒ်သိးကီၢ်န့ၣ် တကဲထီၣ်တစဲးဒံး သနာ်က့ဒီး အကၠီန့ၣ်က့ၤလူၤအီၤချုးလီၤဒီး အကၠီန့ၣ်က့ၤမၤတဲာ်က့ၤပျံၤလီၤဒုး ဖဲဖဲလီၤဒုးဒီး အဒ့မုၣ်တသံယံၢ်ဘၣ်, တၢ်မၤဒုးအကီၢ်တကဲတစဲးနီၤ, တၢ်တဲဒၣ်ဖိန့ၣ် အကိးညီမးဒုးတၢ်, ဒီးဖဲလီၤဒုး အဝဲကးဝဲဒ့မုၣ်လံတဘျီန့ၣ်ဒုး, တဲဒ့မုၣ်ဧၢ တဲ နမၤယဲၢ်ဘၣ်မနုၤလဲၣ်နီၤ, နမ့ၢ်သံဒုး ကၠီဒုးအိၣ်သ့လီၤယံၢ်ဝဲလဲၣ်နီၤ, ဒီးကၠီဒုးအိၣ်တ့ၢ်တဂၤဒုး အိၣ်ဝဲတမုာ်ယံၢ်ဘၣ်, နမၤယဲၢ်ဘၣ်မနုၤလဲၣ် အဝဲကးဝဲဒ့မုၣ်န့ၣ်, တဲပဒီပုၢ်ဝဲၢ်ဒီးအိၣ်ခံဂၤဒီးတဲ, ဘၣ်မနုၤလဲၣ် နဘၣ်မၤယဲၢ်အံၤ အဝဲတဲဝဲဒ့မုၣ်န့ၣ်, အကးကးဒ့မုၣ်လီၤဒုး အဒ့မုၣ်တဲအီၤလၢ ယမ့ၢ်တဲဆၢနၤဒုး မ့ၢ်ယဲနကသးဒိၣ်သးထီၣ်ယၤနီၤ, ဒီးဖဲလီၤဒုး အဝဲတဲသးသးဒိၣ်သးထီၣ်နၤဘၣ်, တဲသးမးနီၤ တၢ်မ့ၢ်တၢ်တီန့ၣ်, တဘၣ်လံၣ်အီၣ်လီသးဘၣ်နီၤ, သးကဲလၢနကၠီဒိၣ်နီၤ, တဲသးဟီ, လီၤဒုးဖဲလီၤဒုးအဝဲကးဒ့မုၣ်န့ၣ်, ကးလီၤဒီးဒ့မုၣ်န့ၣ် တဲအီၤလၢသးဒၢလံနီၤ, ဒီးသးဒၢန့ၣ်ယဲၢ်လါယဲၢ်လံ, ပှၢ်ဖဲလီၤဒုး အကစၢ်ဒုးခိၣ်ဖီထီၣ်ရီၤဒီး ကစၢ်သ့ၣ် မၤမၤတဘၣ်လီၤနီၤ, ဖဲလီၤပျံၤတၢ်ဒီးပျံၤတၢ်ဒိၣ်မးယဲၢ်လီၤ, အဒုးအဝဲတဲဝဲဒၣ်ဒ့မုၣ်န့ၣ်, တဲဝဲဒၣ် မ့ၢ်ယဲပကဘၣ်မၤဒ်လဲၣ်နီၤ, လီၤဒုး ဒီပုၢ်ဝဲၢ်ခံဂၤန့ၣ်ဒီး ဒ့မုၣ်ဒုးတဲဟီၣ်တဲဟီၣ်ဝဲန့ၣ်, ပှၢ်ဖဲန့ၣ်ဒုးအဝဲကဲလၢကၠီဒိၣ်ဒီး ကဘၣ်မၤဒ်လဲၣ် ဃုထီၣ်ကျဲယဲၢ်လီၤတဘျီန့ၣ်ဒုး, လီၤဒုးဖဲလီၤအဝဲတဲဝဲဒၣ်ဒ့မုၣ်န့ၣ်, တဲက့ၤဝဲဒ့မုၣ်လၢအမုာ်န့ၣ်, တဲတလိၣ်ကိၢ်ဘၣ်တဲဝဲ, ကၠီမၤဘုကဝံၤလီၤနီၤ, ပမၤဘုဝံၤလီၤပကဆါလီၤ, ဖဲဒုးအဒ့မုၣ်ဒုး အိၣ်ဝဲတဘူၣ်လီၤဒိၣ်ဒိၣ်ဘၣ်, ဘၣ်မနုၤအဃိလဲၣ်ဒီး အဝဲဖျါလၢအဒၢဘၢအဃိန့ၣ် တၢ်မ့ၢ်သ့ၣ်ညါအီၤဒီး တၢ်ကမၤသံအီၤနီၤ တၢ်ကမၤသံအီၤ တၢ်ကဟ့ၣ်ဒုးပၠး တၢ်ကမၣ်လၢအဒိၣ်ထီနီၤ, ပှၢ်ဖဲလီၤဒုးအဒ့မုၣ်သနာ်က့အိၣ်တဘူၣ်လီၤဘၣ်, ပျံၤထီၣ်ယါလံ, ပှၢ်မၢကၠီဒုး လဲၤအိၣ်ယိာ်အီၤလၢပှၤသဝီလဲၤကိးနီၤ, အကၠီဒုးတဲအီၤလၢမၤဘုမ့ၢ်ဝံၤနီၤ ပကလဲၤအိၣ်နီၤ, ဘျီဒုးကၠီတဲအီၤဒီး ပကူးလီၤဘုလံ တယံာ်လီၤဘၣ်န့ၣ် ပမၤဝံၤလီၤ ဘျီဒုးဖဲလီၤဒီး အကၠီန့ၣ်တဲအီၤလၢ တဘျီညါဒုး မ့ၢ်ယဲန့ၣ် တဘၣ်စံၣ်လီၤလၢ ဟံၣ်ဖၢလၢ်လီၤတဂ့ၤနီၤ, ဟံၣ်ခီၣ်ထံးသ့ၣ် ဟံၣ်ကပိာ်ကပၤသ့ၣ်န့ၣ် နဘၣ်လဲၤလီၤလီၤတဂ့ၤ, အိၣ်လၢဟံၣ်ပူၤန့ၣ်ထီဘိနီၤ, ဘၣ်မနုၤအဃိလဲၣ်န့ၣ် နမ့ၢ်လဲၤဘၣ်ဖဲလၢဟံၣ်ခီၣ်ထံးန့ၣ် ပှၤမ့ၢ်ထံၣ်န့ၢ်နၤဒီး ကပှၤကတဲဘၣ်န့ၢ်သးပှၢ် သးပှၢ်ကဝီၤစံၣ်ပှၤနီၤ, သးပှၢ်ကမၤပှၤတလိၣ်လိၣ်နီၤ တၢ်တဲအီၤ, လီၤဒုးဖဲလီၤဒုး ပှၢ် အပုၢ်အီၤဒီးပျံၤတၢ် ကၠီဒီးပျံၤတၢ်ယလီၤ, ဘျီအဝဲကၠီန့ၣ် နီၣ်ထီၣ်ဝဲဒၣ်လၢအဝဲမံမီၢ်ဝဲဒၣ်ဖုသးပှၢ်တဂၤန့ၣ်နၤဧၢ, ဖုသးပှၢ်န့ၣ်တဲအီၤလၢနကဘၣ်ထံၣ်တၢ်ကီတၢ်ခဲနီၤ, တၢ်ကီတၢ်ခဲသ့ၣ်န့ၣ် ကဟဲဘၣ်နၤကလုာ်ကလုာ်နီၤ, ပှၢ်အဝဲနီၣ်ဘၣ် သနာ်က့ဒီးအဝဲမၤတဘၣ်ဘၣ်, ဒီးဖဲလီၤဒုး အဝဲတဲဝဲဒၣ်ဒ့မုၣ်န့ၣ်, တဲဝဲ တလိၣ်စံၣ်လီၤလီၤဘၣ်နီၤ တဲ, တဘျီဒီးသးကလဲၤမၤဝံၤဘုလၢချ့လီၤတဲ, ဖဲလီၤဒုး အဝဲလဲၤကဒါက့ၤလၢအဃုာ်န့ၣ်, လဲၤကဒါက့ၤလၢအစ့န့ၣ် လဲၤကဒါစ့လီၤဒီး လဲၤမၤဝဲ, လဲၤကိးက့ၤဝဲဘုန့ၣ် ပှၢ် အဝဲကရီမၤဝဲတပှၢ်ယဲၢ်နီၤ, ပှၢ်မၤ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 လီၤဒီး အတၢ်န့ၣ် ထုးဖှိၣ်က့ၤအဘုလၢသ့ၣ်မနၤဝံၤလံ, အိၣ်တ့ၢ်က့ၤကဘၣ်ပျၢလီၤက့ၤဝဲ, အိၣ်တ့ၢ်လၢကဘၣ်ဆါက့ၤဝဲလီၤနီၤ, ကမၤလီၤဘျဲးက့ၤ အဘုသၣ်ဒီး န့ၢ်လီၤဒီးကဘၣ်ဆါက့ၤဝဲလီၤတၢ်န့ၣ်, တယံာ်လီၤက့ၤဘၣ်. သနာ်က့တၢ်တဲဝဲဒၣ်ဖဲဆၢကတီၢ်ဖဲန့ၣ်နီၤ, ပှၢ် အဒ့မုၣ်န့ၣ် လဲၤလီၤဘၣ်လၢဟံၣ်ခီၣ်ထံးနၤဧၢ, လဲၤလီၤဘၣ်လၢဟံၣ်ခီၣ်ထံးလီၤဒီး ဖဲသဝီတဖျၢၣ်န့ၣ်အပူၤန့ၣ်, ပှၤထံၣ်ထွဲဒီးလၢအခံလီၤဒုန့ၣ် ဝံၤဝဲန့ၣ်နီၤ, ပှၢ်ပှၤထံၣ်ထွဲအခံလီၤဒု ဖဲလီၤဒု ပှၤတဲထီၣ်တဲလီၤလီၤလံနၤ ဖဲသဝီန့ၣ်, ပှၤတဲဝဲဒၣ် ကီမၠၣ်အပုၢ်မုၣ်န့ၣ်နီၤ, အကဲဒၣ်အဒၢမုၣ်နီၤ, ပှၢ်ပှၤထံၣ်တဂၤ ပှၤတဲထီၣ်ဒီးတၢ်ပှၤကိးမၠီပၢလၢခါန့ၣ် ပှၤကိးမၠီပှၤပ့ၤအီၤတန့ၢ်နီတဂၤ, ပှၤထံၣ်တဂၤပှၤတဲ ပှၤထံၣ်တဂၤပှၤတဲ, ပှၢ်ဃူထီၣ်သါလီၤထီၣ်လံလၢသဝီပူၤန့ၣ်, ပှၢ်ဃူထီၣ်သါလီၤယံာ်ယံာ်ယံာ်ဒီး ဖဲန့ၣ်ဒီး ဃူထီၣ်ဒီးလၢ သးပှၢ်တဂၤနၢ်လံ ပှၢ်သးပှၢ်ဒီး တဲလီၤဒီးဝဲဒၣ် အပှၤသဝီပူၤလံနီၤ. အဝဲန့ၣ်ဒီးကစံၣ်ညီၣ်ဝဲဒၣ် ဆၢမုၢ်တဂၤန့ၣ်လီၤ. ပှၢ်ဖဲလီၤဒီး အကၠီသနာ်က့န့ၣ် လဲၤလၢအစ့အိၣ်န့ၣ် အသးန့ၣ်တတုၤလီၤလီၤဘၣ် တဘျီန့ၣ်ဒီး အဝဲသူၣ်ကိၢ်သးဂီၤလၢအဒ့မုၣ်လီၤ. ဒီးဖဲလီၤဒီး အဝဲထုးဖးအဘုလၢန့ၣ်ဝံၤလံန့ၣ် အိၣ်တ့ၢ်လၢကဘၣ်မၤဘျဲးလီၤက့ၤလီၤနီၤ, ကဘၣ်ပျၢလီၤက့ၤဝဲလီၤ. ပျၢလီၤဝံၤလီၤဒုန့ၣ် ဆါက့ၤဝဲယလီၤနီၤ. တၢ်တဲဝဲဒၣ် ထုးဖးဝဲဝံၤလံနီၤ, တၢ်တဟါန့ၣ်ဒီး အဝဲဟဲက့ၤလီၤဒု ဟဲက့ၤတဲဒၣ်လီၤဒ့မုၣ်န့ၣ်, အီၣ်မ့ၤအီထံဒီးတဲအိၣ်သကိးဝဲဒၣ် တဲတဲလီၤဒီး ဖဲလီၤဒု အသကိးအိၣ်တဂၤန့ၣ်နီၤ, အသကိးလၢအတၢ်လဲၤကၠီၤမ့ၤဂၤန့ၣ်, အသကိးန့ၣ် တၢ်တဟါဟဲစံၣ်လၢအအိၣ်န့ၣ်နီၤ, ဟဲစံၣ်လီၤဒီး အတၢ်ဟဲတဲအီၤနီၤ, တၢ်တဲအီၤ ဆၢမုၢ်ကီၢ်မၠၣ် သုကဘၣ်စံၣ်လၢအချ့နီၤ, သုမ့ၢ်တစံၣ်ဘၣ်ဒီး ခါဒီး ပှၤကဟဲမၤသံ ဆၢမုၢ်ဘၣ်မနုၤအဃိလဲၣ်န့ၣ် အဝဲဒၢန့ၣ် ပှၤသဝီပူၤန့ၣ် အါဂၤန့ၣ် အသ့ၣ်ညါဝဲလံနီၤ. ဒီးဖဲလီၤဒုး ပှၢ် အဝဲစံးဘျုးစံးဖှိၣ်ဝဲဒၣ်အသကိးတဂၤန့ၣ်က့, အစံးဘျုးစံးဖှိၣ်ဝံၤလီၤဒုး က့ၤအိးထီၣ်ဝဲဒၣ် အထၢၣ်အိၣ်မီၢ်ပူၤန့ၣ် တၢနုာ်ဝဲဒၣ်တၢ်လၢအရ့ဒိၣ်ရ့ဒိၣ်န့ၣ် ဒီးကျိၣ်ဖိစ့ဖိသ့ၣ်နီၤ, တၢ်လၢရ့ဒိၣ်ရ့ဒိၣ်တၢနုာ်လီၤဝဲဝံၤလီၤဒုး ဖဲဖဲလီၤဒီးကွဲးစံၣ်လီၤဝဲဒ့မုၣ်လီၤနီၤ. တုၤမ့ၢ်ကွဲးစံၣ်လီၤဒ့မုၣ်ဆၢကတီၢ်န့ၣ်ဒုး ဖဲဖဲအသဝီပူၤန့ၣ်နီၤ, ပှၢ် မ့ၢ်သးပှၢ်မ့ၢ်ပှၤသဝီပူၤ ပှၤကိးသးခံဒီး မ့ၣ်အူမၠါန့ၣ် တဂၤဒိၣ်တဂၤဒိၣ်န့ၣ် ဟဲဃီၤဝဲဒၣ်လၢ ကီၢ်မၠၣ်သ့ၣ်ဟံၣ်တကပၤနီၤ, ဟဲဝဲဒၣ်န့ၣ် ဟဲကိးပသူပၠးနီၤ တနီၤနီၤန့ၣ်, ပှၤ အဝဲန့ၣ်ပှၤသးတမုာ်အီၤဘၣ်နီၤ, ပှၤကမၤသ့ပုၢ်မုၣ်, ပှၤကမၤဟ့ၣ်အီၤ တၢ်စံၣ်ညီၣ်လၢအသီနီၤ, ပှၤဖဲနီၤဒီး ပှၤဟဲ ပှၤဟဲတနီၤနီၤကိးပသူပၠး ကိးပၠးအမံၤနီၤ, ကိးပၠးကီၢ်မၠၣ်ဆၢမုၣ်, တဘျီဒီးဟ့ၣ်နၤတၢ်စံၣ်ညီၣ်လၢအသီလီၤ, နဒၢဘံၣ်ဒၢဘၢလၢသဝီ ပှၤတနီၤနီၤန့ၣ် ဟဲတဲမၠးန့ၣ်နီၤ. ဖဲန့ၣ်ဒုး ဒီပုၢ်ဝဲၢ်ခံဂၤန့ၣ် စံၣ်လီၤဝဲတလၢယဲလံနီၤ. ဖဲလီၤသဝီတဖျၢၣ်န့ၣ် ပူၤ ပှၤသဝီတဖျၢၣ်န့ၣ် အသဝီပူၤန့ၣ် ဟဲဟဲဟဲတုၤဝဲဒၣ်လၢပှၤဟံၣ်ခီၣ်ထံးလီၤဒီး ပှၤ ဆိကမိၣ်ဝဲဒၣ်ဒီး ပှၤအိၣ်လၢဟံၣ်ပူၤဒံးယါသၢနီၤ, အဝဲထီၣ်ဃုဝဲလၢပှၤဟံၣ်ပူၤ, ထီၣ်ဃုဝဲဘျီ ဃုဝဲလၢပှၤဟံၣ်ကပိာ်ကပၤ, ဒီးမၤကဲၤထီၣ်မ့ၣ်အူဖးဒိၣ်ဖးတုၤလီၤဒၣ်, ပှၤမ့ၢ်အိၣ်ဒီးကထံၣ်ဝဲယါသၢ အဒီးဃုဃုဃုလီၤဒီးတထံၣ်ဝဲဘၣ်လီၤဒီး ပှၤ ဖဲန့ၣ်အသးပှၢ်န့ၣ် ဟံးလီၤဝဲတၢ်ကလုၢ်ဒွဲထီၣ်က့ၤဟံၣ်န့ၣ်, ဝဲလီၤဒီးပှၤဒွဲထီၣ်ဝဲ ကီၢ်မၠၣ်ဒီးဆၢမုၢ်ဟံၣ်န့ၣ်, တမ့ၢ်ဒွဲလီၤဒီး ဖဲလီၤဒီး ဒီပုၢ်ဝဲၢ်ခံဂၤန့ၣ် စံၣ်နီၤ, စံၣ်စံၣ်စံၣ်လီၤဒီး အဝဲအကၠီန့ၣ်ကွၢ်လီၤဝဲဒၣ်လီၢ်ခံန့ၣ် ထံၣ်ဝဲယလီၤနီၤ, လၢအဟံၣ်န့ၣ်ကဲထီၣ်လီၤဒီး မ့ၣ်အူန့ၣ် ကဲဖျါ, သနာ်က့ဒီး သးတမုာ်ဘၣ် သနာ်က့ဒီးမၤဝဲတဘၣ်ဘၣ် ဟဲက့ၤအီၤဒီးဟဲက့ၤတဘူၣ်ဘၣ်, အဝဲစဲးလဲၤလီၤနီၤ, လဲၤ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 လီၤဒီး ဖဲတၢ်ခံးဒၣ်, အဝဲစံၣ်ဆၢကတီၢ်န့ၣ် မုၢ်ဟါခါတၢ်ခံးလီၤဒီး လဲၤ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 လီၤ ပှၢ်အဒ့မုၣ်ဒီး တၢ်တဲဒၣ်ပိၢ်န့ၣ် ဒၢဖးဒိၣ်လံ, တၢ်တဲဒၣ်ပိၢ်ဒီးဘိးလၢအဖိကအိၣ်လံနီၤ, လီၤဒီးအဝဲလဲၤ, လဲၤတကဲဘၣ်, လဲၤလီၤလဲၤတကဲလဲၤ လဲၤလဲၤလဲၤလၢန့ၣ်ဟီဒီး ပှၤဒွဲထီၣ်ဟံၣ်ပူၤလီၤဒီး ပှၤလူၤပိာ်ကၠိခံယံာ်လဲၣ်, ပှၤလူၤဝဲဒၣ်လီၤမ့ၣ်အူ ဖးဒိၣ်ဒီး ပှၤလဲၤမ့ၣ်အူဒီး ပှၤထံၣ်ဒၣ်ဝဲ အဝဲသ့ၣ်ဒီပုၢ်ဝဲၢ်ခံဂၤဒီး လဲၤမ့ၣ်အူတပၣ်ဖးဆါတပၣ်ဒီး လဲၤမူသူဝဲယါန့ၣ်, လဲၤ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 လီၤဒီး ပှၢ်ဒ့မုၣ်န့ၣ် လီၤဃံညီဘၢယံာ်လီၤနီၤ. တမ့ၢ်ဒ့မုၣ်လီၤဃံဘၢလီၤ ဒ့မုၣ်န့ၣ်ဂ့ၤထၢၣ်တန့ၢ်လီၤဘၣ် တၢ်ဟၢဖၢဒိၣ်ဒီး, လီၤဖဲလီၤဒီး အဝဲတဲဝဲဒၣ် အကၠီနီၤတဲ သးလဲၤတကဲလီၤဘၣ်နီၤတဲ, သးဂ့ၤထၢၣ်တကဲလီၤယံာ်ဘၣ်, သးစံၣ်တကဲလီၤဘၣ် အဝဲတဲအကၠီန့ၣ်, ပှၢ်အကၠီဒီး သူၣ်ကိၢ်သးဂီၤဝဲဒၣ်လၢဒ့မုၣ်ဂီၢ်, သးဝဲလၢပှၤကဟဲလူၤအီၤကချုးန့ၣ်, လၢန့ၣ်အလီၢ်ခံအီၤဒီး ပှၤဟဲလူၤအီၤတဒၣ်, အီၤဒီးအဝဲကၠီထီၣ်ကရီဝဲဒၣ်ဒ့မုၣ်န့ၣ်, ကၠီလီၤဒီး လဲၤထီၣ်ဝဲကစၢၢ်န့ၣ်နီၤ. လဲၤထီၣ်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 လီၤဒီး ဖဲန့ၣ်ဒီး လၢအလီၢ်ခံဒီး ပှၤဟဲလူၤအီၤတပှၤယံာ်လီၤ. လီၤဒီးအဝဲထီၣ် ထီၣ်ထီၣ်ထီၣ်လီၤတုၤလၢကစၢၢ်ဒီခိၣ်န့ၣ်, တၢ်ပၢအိၣ်ဝဲယံာ်နီၤ ကစၢၢ်ဒီခိၣ်န့ၣ်, လီၤထီၣ်ဝဲလၢကစၢၢ်ဒီခိၣ်တုၤလီၤဒီး ပာ်လီၤဝဲဒၣ်အဒ့မုၣ်လံ. ပာ်လီၤအဒ့မုၣ်လီၤဒီး ပှၢ်ကိးဝဲဒ့မုၣ်န့ၣ် အဒ့မုၣ်ဒီး တၢ်လီၤဘှံးတကဲလီၤဒီး တၢ်ကိးဆၢအီၤတကဲကိးဖျၢၣ်ဒံးလီၤဘၣ်နီၤ. အဒၣ်အိၣ်တဲက့ၤဒၣ်လီၤတဖျၢၣ်တဖျၢၣ်န့ၣ်, ပှၢ်ဝဲဒီးကရီတဲဒၣ်လၢအဒ့မုၣ်နီၤ. မ့ၢ်အဒ့မုၣ်ဒီး တဲအီၤတကဲလီၤအါဘၣ်နီၤ, တၢ်လီၤဘှံးဒီး, လီၤဒီး ဖဲလီၤဒီး အဒ့မုၣ်န့ၣ်တဲထီၣ်လၢ ကၠီဧၢ, ပကျိၣ်ပစ့လၢအိၣ်သ့ၣ်တဖၣ်န့ၣ်နီၤ, ဟ့ၣ်ဒုးလီၤက့ၤပှၤညီနီၤ. လီၤဒီး အဝဲတဲဝဲအဒ့မုၣ်န့ၣ်, တဲဒီး ပဟ့ၣ်ဒုးလီၤဒီးတသ့ဘၣ်နီၤ. ဘၣ်မနုၤအဃိလဲၣ်န့ၣ် ပကဘၣ်တ့ထီၣ်ပဃိၣ်ဒီးစိၣ်န့ၣ်, ခဲခါအံၤတဃၣ်ဒီး ပတ့ထီၣ်တန့ၢ်ဘၣ်. အဃိန့ၣ်ဒီး ပကဘၣ်ဟဲက့ၤတ့ထီၣ်ဒီးခဲကတဃၣ်မး. အဃိန့ၣ်ဒီး ပကဘၣ်ပာ်ဃာ်အီၤနီၤ. အဝဲတဲဒ့မုၣ်ဒ်န့ၣ်နီၤ. ဒီးတဲဒ့မုၣ်ဒ်န့ၣ်ဝံၤလီၤဒီး အဝဲတွံၢ်ထီၣ်ဝဲဒၣ်ဒ့မုၣ်န့ၣ်, တွံၢ်ထီၣ်ဝဲဒၣ်ဒ့မုၣ်လီၤဒီး လဲၤဃီၤဝဲဒၣ်လၢတၢ်ကပၤထံးန့ၣ်, လဲၤဃီၤဝဲတစဲးစဲးစဲးဝံၤလီၤဒီး တုၤအီၤလၢ ကစၢၢ်ကပၤလီၤဒီး ဖဲလီၤဒီး အဝဲ ဖုလီၤသံဝဲဒီပုၢ်ဝဲၢ်ခံဂၤလၢာ်န့ၣ်, ဒီးဖုလီၤသံအီၤဖဲလီၤဒီး လီၤမၢ်ဝဲန့ၣ်, ဒီးတၢ်ကစၢၢ်ဖးထီဒီးလီၤမၢ်လီၤတဲာ်သံလီၤဝဲဖဲန့ၣ်နီၤ. ဒီး ဖဲန့ၣ်ဒီးကစၢၢ်တဖျၢၣ်န့ၣ် ပှၤကိးက့ၤလၢကွဲၢ်ကဘီလ့နီၤ. အကဲဒၣ်ပှၤအါဒံအါဂၤဒီးကလဲၤတုၤဘၣ်လီၤ. ဒီးပှၤတနီၤနီၤဒီး ကနၢ်ဟူဘူးဘၣ်ဝဲကသ့ၣ်ညါဝဲဒၣ်လီၤနီၤ. အဃိန့ၣ်ဒီး ပှၤဒီပုၢ်ဝဲၢ်ခံဂၤန့ၣ် တၢ်ဝဲဖဲန့ၣ်ယ့ၢ်လီၤနီၤ. ဒီးဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး ယတဲအမ့ၢ်နီၣ်တဲမ့ၢ်ကမၣ်ဒီးဝံသးစူၤနီၤ. နၤလၢဂ့ၤ ဟါလၢဂ့ၤ တၢ်ဘျုး.